ပှၤလၢခိၣ်နၢ်သ့ၣ်တဖၣ်န့ၣ် အိၣ်ဒီးခိၣ်နၢ်အရူၢ်အသဲး အကံၢ်အလဲအထူအစီအတၢ်ပာ်သူၣ်ပာ်သးအသူၣ်ဂ့ၢ်သးကျိၤလီၤ. တၢ်သ့ၣ်တဖၣ်အံၤန့ၣ် ပဘၣ်မၤလိလီၤ. ပှၤခဲလၢာ်န့ၣ် အိၣ်ဒီးတၢ်ဂံၢ်စၢ်ဘါစၢ်လီၤ. တစီတဆှံတတီတလိၤခဲလၢာ်ဘၣ်. ဘၣ်ဆၣ်ဒီး ပထံၣ်ဘၣ်လၢခိၣ်နၢ်လၢပရ့လိာ်ဘၣ်ထွဲတ့ၢ်လၢခရံာ်ဆၢကီၢ်အတီၢ်န့ၣ် ပမၤန့ၢ် ယဲဒၣ်ယဟးမၤလိန့ၢ်တၢ်လၢခိၣ်နၢ်တဂၤတဂၤအတၢ်ပာ်သူၣ်ပာ်သး အတၢ်ရ့လိာ်ဘၣ်ထွဲ အတၢ်စံးတၢ်ကတိၤဘၣ်နီၤ. အဃိန့ၣ်ဒီး ယကစၢ်ဒၣ်ယဲစ့ၢ်ကီး ယလူၤတဖုတထီၣ်ဘးလၢအဝဲသ့ၣ်အသူၣ်ဂ့ၢ်သးကျိၤဘၣ်ဆၣ်ဒီး ပဘၣ်မၤလိဆိကမိၣ်ဟံးန့ၢ်န့ၣ်လီၤ. လီၤဆီဒၣ်တၢ်လၢ တၢ်ဖံးတၢ်မၤအပူၤန့ၣ် ပရ့လိာ်ဘၣ်ထွဲပသးန့ၣ် အဝဲအံၤ တၢ်အိၣ်လၢအကပၤကပၤလီၤ. လၢတၢ်အိၣ်လၢအကပၤကပၤအပူၤန့ၣ်ဒီး လီၤဆီဒၣ်တၢ်လၢကီၢ်တၢ်ဖံးတၢ်မၤအပူၤန့ၣ်ဒီး ယထံၣ်က့ၤယခိၣ်ယနၢ်သ့ၣ်တဖၣ် တၢ်ဂံၢ်စၢ်ဘါစၢ်အိၣ်ဘၣ်ဆၣ်ဒီး အိၣ်ပိာ်မၤစၢၤယၤ ဟ့ၣ်ဂံၢ်ဟ့ၣ်ဘါယၤ, အဃိဒီးယသးခုလၢခရံာ်ဆၢအတီၤ ခရံာ်ဆၢနဲၣ်ရွဲၣ်လံာ်ဂၤလၢယရ့လိာ်ဘၣ်ထွဲမ့ၢ်ပှၤလၢအဂ့ၤလၢယဖီခိၣ်ခဲလၢာ်လီၤ. အိၣ်ဒီးတၢ်ပာ်သူၣ်ပာ်သးတၢ်ကွၢ်စိလၢယဂီၢ်လီၤ. အဃိန့ၣ်ဒီး ပခိၣ်နၢ်တစိၤဘၣ်တစိၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤ. ပမၤလိန့ၢ်တၢ်လၢ ယဲအံၤန့ၣ် ယမၤလိန့ၢ်တၢ်လၢပှၤသးပှၢ်န့ၣ်ဒီး ပချုးန့ၢ်ဒ်ဖိဆံးသ့ၣ်တဖၣ် ဖိမုၢ်လၢ်သ့ၣ်တဖၣ် မ့ၢ်တသိၣ်လိဘၣ်ပှၤဘၣ်ဆၣ် ပချုးန့ၢ်ဒီးပရ့လိာ်ဘၣ်ထွဲတ့ၢ်ဒီးအဝဲသ့ၣ်, ဒီးအသူၣ်ဂ့ၢ်သးကျိၤပပလၢၢ်ဘၣ်, တၢ်ပာ်သူၣ်ပာ်သးပပလၢၢ်ဘၣ်, ဆီၣ်လီၤသးဝံသးစူၤတၢ်, တၢ်ကတိၤန့ၣ် တနါစိၤကတိၤဘၣ်, နမ့ၢ်အဲၣ်ဒိးသ့ၣ်ညါသံကွၢ်တၢ်န့ၣ် တစံးဆၢနၤခဲလၢာ်ဘၣ်. အဝဲအံၤမ့ၢ်တၢ်လၢအကါဒိၣ် တဘျီပှၤမ့ၢ်သံကွၢ်ဝဲန့ၣ် ပသ့ၣ်ညါတၢ်ပအဲၣ်ဒိးတဲခဲလၢာ်လီၤ. အဝဲအံၤတၢ်အံၤ ယမၤလိန့ၢ်တၢ်လၢဖုဒီးဆ့မီၣ်ဒီးဖုမုၢ်လၢ်, မ့ၢ်ဖုမုၢ်လၢ်အံၤသးထီၣ်လံာ်စီဆှံကၠိ ယလဲၤသံကွၢ်တၢ်ကတိၤဝဲတထံၣ် ယသးဒိၣ်န့ၣ် ခိၣ်နၢ်တဂၤပှၤအထံၣ်ကံအီၤ ပှၤတဲအီၤထဲအံၤ ယဲယလဲၤကတိၤအပာ်ယၤဆၣ်တ့ၢ်ဒီးတကတိၤဆၢယၤတၢ်, နီၢ်ဂီၤန့ၣ် တၢ်ကတိၤဝဲအံၤန့ၣ် ကြၢးစံးဆၢဧါ တကြၢးစံးဆၢဧါ, အဝဲန့ၣ် နကတိၤအသ့ၣ်ညါဝဲန့ၣ် ပှၤသးပှၢ် တၢ်ကအိၣ်ဘှံးလီၤမး နလဲၤသံကွၢ်န့ၣ် နဆၣ်တ့ၢ်ဖိနလဲၤသံကွၢ် ဆိုတော့ တၢ်လၢကြၢးစံးဆၢတကြၢးစံးဆၢအဖီခိၣ် ဆၢတဲာ်ဝဲအဖီခိၣ်န့ၣ် ယဲ ယတသ့ၣ်ညါယတနၢ်ပၢၢ်န့ၣ် ယသ့ၣ် ယဒွးလၢအဖုတဂၤအံၤန့ၣ် တပာ်လံပာ်ကါယၤ ပာ်ယၤဆၣ်တ့ၢ်ဝဲတစံးဆၢယၤ နီၢ်ကီၢ်လၢခံမးယဆိကမိၣ်, ဘၣ်မနုၤန့ၣ် ယမၤတၢ်လၢတၢ်မၢဖိအခါန့ၣ် ပတၢ်အိၣ်ဖှိၣ်အမိၢ်ပှၢ်လၢအမ့ၢ်စ့ၢ်ကီးတၢ်အိၣ်ဖှိၣ်သရၣ်ဖိ တၢ်ဒိၣ်ဖးသၢစ့ၣ် ယတၢ်ကီတၢ်ခဲအိၣ်ဒီး ယတဲပျီတဲပျီတဲပျီ တဘျီဒီးယသူၣ်ပိၢ်သးဝး အဝဲတတဲဆၢယၤနီတခါဘၣ်. ဘၣ်မနုၤလဲၣ်န့ၣ် တၢ်လၢကစံၣ်ညီၣ်တဲာ်ဝဲဒီးကတဲဆၢနၤန့ၣ် သတူၢ်ကလာ်န့ၣ် အဝဲကတဲဝဲတညီဘၣ်. မ့ၢ်သ့ၣ်ညါဝဲ မ့ၢ်တဲဝဲစ့ၢ်ကီး တၢ်ဆၢကတီၢ်ဒီးတၢ်လီၢ်န့ၣ် တဘၣ်လီၢ်ဘၣ်စးအဃိန့ၣ် တတဲယၤဘၣ်. လၢခံမးယမၤလိန့ၢ်တၢ် ခိၣ်နၢ်သ့ၣ်တဖၣ်အံၤန့ၣ် တကတိၤကြီတၢ်ဘၣ်န့ၣ် ယမၤလိန့ၢ်တၢ်လၢသးပှၢ်သ့ၣ်တဖၣ်အံၤအဖီခိၣ်န့ၣ်လီၤ. ဒ်န့ၣ်အသိးဒီး ခိၣ်နၢ်လၢယဘၣ်ထွဲတ့ၢ်လၢသးစၢ်ဒီးပှၤလၢယမၤတၢ်န့ၣ်ဒီး ပၢ်ဖုသရၣ်ဒိၣ်ယိၤစ့ၣ် အဝဲဒုးသိၣ်လိယၤလၢပဖိသၣ်ခါလၢဆၣ်တ့ၢ်ဖိထီၣ် စတ့ၢ်ဖီခိၣ်ကူဘီမံၤ အီကံအဝါအန့ၣ် ဘီမံၤအလါဖိအစိၤဒဲးအန့ၣ် ပတုၤလၢယထီၣ်ပှၤ ယမၤတၢ်သကိး ယကဲတၢ်မၢခိၣ်လီၤ. ဒီးယပလၢၢ်ဘၣ်ဝဲ ဒီးအဝဲဒုးယမ့ၢ်တဲတၢ်ဒုးတလၢာ်ဘၣ် ဘၣ်ဆၣ်နာ်က့န့ၣ် ယအဲၣ်ဒိး ဒ်ယပလၢၢ်ဘၣ်ခိၣ်နၢ်တဂၤအသိးန့ၣ် ယအဲၣ်ဒိး ပပှၤမၤသကိးတၢ်တစိၤဘၣ်တစိၤန့ၣ် ကပလၢၢ်ဒီးဟံးန့ၢ်တၢ်လၢအဂ့ၤဘၣ်နီၤ. အါတက့ၢ်ဒုးပှၤတဂၤန့ၣ် ပမ့ၢ်အီၤတဲလၢတၢ်တဂ့ၤ ပပာ်ဒံးပာ်မၤပတဲအီၤန့ၣ် အသ့ၣ်ညါလီၤ. ဘၣ်ဆၣ်အတၢ်ဂ့ၤဖိ လၢပကပလၢၢ် ပကဟံးန့ၢ် ပကမၤလိ ဒီးပကစိာ်ခီဆူညါ ပကစးဒၣ်ဝဲပသ့ၣ်ညါဝဲ ပကအိၣ်မူဆူညါန့ၣ် မ့ၢ်တၢ်လၢအကီဝဲလီၤ. ဒီးအဖုသရၣ်ယိၤစ့ၣ်ဒုး ယပလၢၢ်ဘၣ်အသူၣ်ဂ့ၤသးကျိၤအါမး မ့ၢ်ပှၤလၢအဲၣ်ဘါထုကဖၣ်တၢ် ဘါယွၤတနံၤသၢဘျီန့ၣ် တလီၤပျဲၢ်လီၤဟိဘၣ်. ယဲယကဲနဲၣ်ရွဲၣ်အနံၣ် 20 ဘၣ်ဆၣ် တနံၤသၢဘျီတဘၣ်တဲဒ်ဂီၤဟါဒီး ယတလၢပှဲၤဘၣ်. ပဘါထုကဖၣ်ပသးပူၤဒုးမ့ၢ်ဘၣ် လၢပဟ့ၣ်တၢ်ဆၢကတီၢ်လီၤလီၤဆီဆီန့ၣ် မ့တမ့ၢ်ဒီးဟါဒီးဂီၤခီန့ၣ် တၢ်လီၤလၢပျဲၢ်လီၤဟိ မ့ၢ်ဖုသရၣ်ဒိၣ်ယိၤစ့ၣ်န့ၣ် အဝဲဘါထုကဖၣ်ထီဘိ ဒီးတၢ်လၢယပလၢၢ်ဘၣ်တခါ အဝဲ ယကဲတၢ်မၢခိၣ်ယနုာ်လီၤလၢကီၢ်န့ၣ် အဝဲန့ၣ်အိၣ်ဘှံး ထံၣ်အိၣ်လၢပအိၣ်ဒၣ်က့ၣ်စူယၤကွဲးဖိ အဖိမုၣ်ဒိၣ်ပှ့ၤဟံၣ်ဖိန့ၣ် ဒီးဖဲန့ၣ်ဆၢကတီၢ်ယလဲၤဒီး ဟ့ၣ်နၤဂီၤ ယကတဲနၤတၢ် ယဖိခွါစီၤပီလူးဘီ လၢကမၤကစၢ်ယွၤအတၢ်မၤန့ၣ် အဃိန့ၣ် ယအမံၤလၢစီၤပီလူး တမၤကစၢ်ယွၤအတၢ်မၤအိၣ်ဘၣ်ဆၣ် ခွါဘါထုကဖၣ်လၢအဝဲကမၤက့ၤယွၤတၢ် ယံာ်အနံၣ် 40 ဒီး ယံာ်အနံၣ် 40 ယံာ်အနံၣ် 40 န့ၣ် အခဲအံၤမးလၢပှဲၤလီၤ. အခဲအံၤထီၣ်လံာ်စီဆှံကၠိ မၤကစၢ်ယွၤအတၢ်မၤလၢလၢပှဲၤပှဲၤ ယသ့ၣ်ညါယသးခုလံ. အဝဲဒၣ်သးခုဘၣ်ဝဲတဲယၤဒ်န့ၣ် ဒီးအိၣ်တခါဒ်လၢအဝဲအတၢ်ကတိၤဖိ အဝဲယဘၣ်မၤလိတၢ်လီၤ. ဟ့ၣ်နၤဧၢ, သရၣ်မိၤစဲးန့ၣ် မၤတၢ်လၢနလီၢ် လၢညါခါန့ၣ် ခိၣ်မံမူဒါခိၣ် အ အဃိန့ၣ် ဟ့ၣ်နၤဧၢ, ဖါသၣ်တပ့ၤခွါလၢလဲၤတဲအၢဘၣ်အီၤ, ဟ့ၣ်နၤ, ဆၣ်မိၢ်, နမၤကီၢ်တၢ်မၢခိၣ် နမၤဖိမံမူဒါခိၣ်, ဒီးနမၤတၢ်မနုၤလဲၣ်, အိၣ်နဖိမံဧါနမၤလၢ သးလဲၤတဲဒ်န့ၣ် သးပီၢ်ယၢ်လီၤက့ၤသး သးတၢ်ကတိၤလဲၤတလၢကွံာ်ဖးဒိၣ်လံ, တၢ်ဝဲတမ့ၢ်တၢ်လၢယဘၣ်ကတိၤဘၣ်. သးပီၢ်ယၢ်လီၤက့ၤသး သးထံၣ်အီၤကိးဘျီဒီး သးဃ့ကညးအီၤ, ဃ့ကညးအီၤပှဲၤဘျီလဲၣ် တဲတဘၣ်ဘၣ်. အဝဲတဲပျဲယၤဒ်န့ၣ် အစှၤကတၢၢ်သၢဘျီန့ၣ်ဒုဒီး ယမၤန့ၢ်တၢ်မၤလိာ်. အခီပညီန့ၣ် တဘျီဘျီပတၢ်ကတိၤလၢပတဲအီၤတခါန့ၣ် တၢ်ဆၢကတီၢ်မ့ၢ်ဂ့ၤ တၢ်လီၢ်မ့ၢ်ဂ့ၤ, ပကြၢးတဲတတဲမ့ၢ်ဂ့ၤန့ၣ် အဝဲဒၣ်တုၤဆိကမိၣ်ဒီးပလၢာ်က့ၤအီၤန့ၣ် တဲယၤန့ၣ်တမ့ၢ် ယမၤလိဘၣ်တၢ်လၢအီၤ လၢတၢ်ကတိၤအဃိန့ၣ် နသုတကဲထီၣ်ပှၤလၢအလဲၤတလၢကွံာ်တၢ်တဂ့ၤ, ယဘၣ်မၤလိက့ၤသး. အဃိန့ၣ် တၢ်ကတိၤတဘီ ယကစံးန့ၣ် တၢ်ဝဲအံၤန့ၣ် တၢ်လီၢ်တၢ်ကျဲတၢ်ဆၢကတီၢ် ဒီးဘၣ်တဘၣ် ဒီး ကြၢးတဲတတဲန့ၣ် အဝဲန့ၣ်ယဘၣ်မၤလိန့ၢ်တၢ်လၢဖုသ့ၣ်တဖၣ်အတၢ်အိၣ်မူန့ၣ်လီၤ. အဃိန့ၣ်ဒီး မ့ၢ်ဘၣ်တဲန့ၣ် ဖိဆၢလွံၢ် ခိၣ်နၢ်လွံၢ်ဂၤလၢနဲၣ်ရွဲၣ်လၢအမၤတ့ၢ်တၢ်န့ၣ် ယပလၢၢ်ဘၣ်ဝဲသ့ၣ် သူၣ်ဂ့ၢ်သးကျိၤအိၣ်လၢအတၢ်ဂ့ၤ တၢ်ပၢတၢ်ဆှၢလၢအဂ့ၤ အတၢ်ပာ်သူၣ်ပာ်သးလၢအဂ့ၤ အသူၣ်ဂ့ၢ်သးကျိၤလၢအဂ့ၤ သ့ၣ်တဖၣ်လီၤ. ပှၤတဂၤန့ၣ်ဒီး တမ့ၢ်လၢပှဲၤခဲလၢာ်ဘၣ်. ဘၣ်ဆၣ်မးလၢအဂ့ၤအဂ့ၤဖိသ့ၣ်တဖၣ်အံၤန့ၣ် အဃိန့ၣ် ပသးခု လၢပရ့လိာ်ဘၣ်သ့ၣ် ပသးလၢအဝဲသ့ၣ်အတၢ်ပာ်သူၣ်ပာ်သး ဒီးအတၢ်ရ့လိာ်ဘၣ်ထွဲဒီးပှၤလၢ ဒီပုၢ်ဝဲၢ်အိၣ်ဝဲဆိးဝဲလၢသးတဖျၢၣ်ဃီ အတၢ်ရ့လိာ်မုာ်လိာ် အတၢ်ပာ်သူၣ်ပာ်သး အတၢ်ခူဘံၣ်ကယာ်ဘၢအံၤဒုး ယသးပ့ၤနီၣ်တသ့ဘၣ်. အဃိန့ၣ် လၢကီၢ် ပဘၣ်ရ့လိာ်ဘၣ်ထွဲဒီးတၢ်အိၣ်ဖှိၣ်ရိဖှိၣ် တၢ်ပၢတၢ်ဆှၢ တၢ်သုးတၢ်ကျဲၤ ဘၣ်စံးဘၣ်ကတိၤလီၤ. အဃိဒီးတၢ်တဲစူၢ်တဲနၢၤလိာ်သးန့ၣ်အိၣ်ဝဲလီၤ. တၢ်ပာ်ဒ့ၣ်ပာ်ကမၣ်န့ၣ်အိၣ်ဝဲလီၤ. ဘၣ်ဆၣ်ဒီးယဲယမီထိၣ်အီၤန့ၣ် လူတိုင်းကို နားလည်ပါ, နၢ်ပၢၢ်ပှၤခဲလၢာ်, လူတိုင်းကို နားလည်ပါ. အဃိန့ၣ် ပမ့ၢ်နၢ်ပၢၢ်ပှၤန့ၣ် လၢပဂီၢ်တၢ်ကီတၢ်ခဲတအိၣ်နီတမံၤလၢၤဘၣ်. အဃိန့ၣ်ဒီး ပမၤတၢ်လၢကစၢ်အတၢ်ဖံးတၢ်မၤ ယၤ ယတၢ်ကူၣ် ယတၢ်ဆိကမိၣ် ယတၢ်မံမီၢ် ယတၢ်ကျဲးစၢး ယတၢ်မၤ ကဘၣ်မၤလီၤ. ဘၣ်ဆၣ်န့ၣ် ပကမၤတၢ် တၢ်ဂံၢ်ဆူၣ်ဘါဆူၣ်လၢယွၤ, ဒီးပမ့ၢ်ယၢၤထီၣ်အီၤန့ၣ် ကစၢ်ယွၤမၤတၢ်ဒီးယၤလီၤ. ကစၢ်မၤတၢ်ဒီးပဝဲကျိအံၤလီၤ. ကစၢ်မၤတၢ်ဒီးပခိဝ့ၡၢၣ်အံၤလီၤ. ကစၢ်မၤတၢ်ဒီးခိဝ့ၡၢၣ်ဖိလံၤအံၤလီၤန့ၣ် အဝဲအံၤဒုး ပဘၣ်ပာ်ဒိၣ်က့ၤ God first ပေါ့နော်, လၢအဆိကတၢၢ်လၢကစၢ်ယွၤလီၤ. ဘၣ်မနုၤလဲၣ်န့ၣ် ယသ့ၣ်နီၣ်က့ၤ ဖုဝဲဒိၣ်သ့ၣ် အတၢ်ကတိၤလၢပာ်စီဆှံဝဲ France ပလီၢ်ရိဖှိၣ်အဆၢကတီၢ်န့ၣ် အဝဲအံၤ France ပလီၢ်ရိဖှိၣ်ဝဲအံၤ တမ့ၢ်ယမၤဘၣ်, တမ့ၢ်ကီၢ်တကူၣ်ခိၣ်နၢ်တဲာ် ပၢဆှၢကမံးတံာ်မၤဘၣ်, တမ့ၢ်ထံဖိကီၢ်ဖိကီၢ်တကူၣ်မၤဘၣ်, ကစၢ်ယွၤမၤတၢ်လၢပဂီၢ်လီၤ. အဝဲဒၣ်တမ့ၢ်ပမၤဘၣ်, ကစၢ်ယွၤမၤတၢ်လီၤ. အဃိဒီး ပဝဲဒၣ်လၢပပှၤမၤသကိးတၢ်သ့ၣ်တဖၣ် servant ကဒဲကဒဲတၢ်ခ့တၢ်ပှၤကဒဲကဒဲအံၤ ပကပာ်သကိးပသးလၢ ကစၢ်ယွၤမၤတၢ်ဒီးပှၤလၢပသးဃူဃိၣ်လီၤပလိာ် ဒီးပပာ်ပသးတဖျၢၣ်ဃီအဃိ, ဒီးလၢတၢ်ကီတၢ်ခဲအပူၤမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ် ပမ့ၢ်နၢ်ပၢၢ်ပှၤခဲလၢာ်လၢယွၤအကလုၢ်ကထါ, ပမ့ၢ်ကွၢ်လၢပသူၣ်ဂ့ၢ်သးကျိၤအမဲာ်ချံလၢခရံာ်အသးန့ၣ်ဒီး တၢ်ခဲလၢာ်န့ၣ် ပကထံၣ်ဘၣ်ဆံးဆံးလၢမ့ၢ်တၢ်ဂ့ၤဝဲခဲလၢာ်လီၤ. ပမ့ၢ်ကွၢ်ဒၣ်လၢပတၢ်ကူၣ်သ့တၢ်ဆိကမိၣ် ဒီးပတၢ်ဒိဒၣ်ပတၢ်ထိၣ်တဲာ်ဒုန့ၣ်ဒုဒီး အဝဲအံၤကလဲၤအသးလၢ တၢ်ဒ့ခံ ဒီးတဘၣ်လိာ်ဖိးမံလီၤ. တၢ်ကူၣ်သ့တၢ်သ့ၣ်ညါဒုကစၢ်ယွၤဟ့ၣ်ပှၤလီၤ. မ့ၢ်ဝဲ ခဲလၢာ်ကစၢ်ဟ့ၣ်ပှၤလီၤ. ပတၢ်လၢ် ပတၢ်ကူၣ်သ့ ပတၢ်သ့ၣ်ညါခဲလၢာ်န့ၣ် ကစၢ်ဟ့ၣ်ပှၤလီၤ. ဘၣ်ဆၣ်ဒီး တၢ်လၢကစၢ်ဟ့ၣ်ပှၤခဲလၢာ်လၢ ပကစးထီၣ်မၤအီၤန့ၣ် လၢသးတဖျၢၣ်ဃီ လၢတၢ်ထုကဖၣ် ပမ့ၢ်စးထီၣ်န့ၣ် အဝဲန့ၣ်ကစၢ်မၤတၢ်ဒီးပှၤလီၤ. ဒီးမ့ၢ်ဝံအဆၢကတီၢ်ဒုဒီး ပကသ့ၣ်နီၣ်သကိးလိာ် အဝဲအံၤကစၢ်ယွၤမၤဝံၤတၢ် ခီဖျိလၢမၢပှၤလၢပမ့ၢ်တၢ်ပီးတၢ်လီအစုကဝဲၤဖိသ့ၣ်တဖၣ်လၢကစၢ်ယွၤအဂီၢ်လီၤန့ၣ် အဝဲအံၤပမ့ၢ်ပာ်ပသးဒ်န့ၣ်ဒီး မၤတၢ်န့ၣ် လၢဝဲၤကျိၤမ့ၢ်ဂ့ၤ, လၢကီၢ်တၢ်ဖံးတၢ်မၤမ့ၢ်ဂ့ၤ, လၢခိအ့ၡၢၣ်မ့ၢ်ဂ့ၤ, လၢတၢ်ကရၢကရိဒီတခါပူၤမ့ၢ်ဂ့ၤ, ကမ့ၢ်တၢ်ဃူဃူပလီပလိာ် မံသူၣ်မုာ်သးလၢပတၢ်မၤသကိးခဲလၢာ်အပူၤန့ၣ်လီၤန့ၣ် ဒုးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤ. အဃိဒီး ပခိၣ်နၢ်သူၣ်ဂ့ၢ်သးကျိၤလၢသူၣ်က့သးပှၢ်သ့ၣ်တဖၣ် အတၢ်ပာ်သူၣ်ပာ်သးအဖီခိၣ်လၢယပာ်ဖျါဝဲန့ၣ် ဒုးဒီးအိၣ်အါမးဘၣ်ဆၣ်ဒီးအဆိးဖိလီၤဘၣ်နီၤ မ့ၢ်တၢ်ဘူၣ်တၢ်ဘါ